ဂီၤနံၤနၤဟါလၢအဂ့ၤကိးဂၤဒဲး ပှၤလၢဒိကနၣ်တၢ်လၢပျၢၤသ့ၣ်တဖၣ် သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုပူၤဒါ မ့ၢ်ဖုၣ်ဖုၣ်တၢ်လၢပျၢၤဆၢဂ့ၤဆၢဝါဘၣ်သုလီၤ. ဖုၣ်ဖုၣ်တၢ်လၢပျၢၤဟဲတုၤဒီးလံ ကတဲကဒီးသုတၢ်လၢပျၢၤအဃိန့ၣ် ခဲအံၤတၢ်လၢပျၢၤလၢသုကနၢ်ဟူဘၣ်ခီန့ၣ် မ့ၢ်ဝဲဒၣ် သူၣ်နီၣ်နီၣ်ကအံးအုယၢၤလီၤဝဲစ့ၢ်ကီးန့ၣ်လီၤ. သုကနၣ်မ့ၢ်မုာ်ဒီး subscribe ဒီးတၢ်လၢပျၢၤလၢခံခဲအံၤဝဲဒၣ်န့ၣ်လီၤ. ပတတဲအါလၢၤဘၣ် ပကလဲၤဆူတၢ်လၢပျၢၤလီၤ. ယံာ်ထီၣ်ဘျီဒ်သိး ပမ့ၢ်တဲကလၢအဘၣ်လီၢ်ဒီး သုးဒိၣ်သုးထီ တလိၣ်အီၣ်လၢတၢ်ကၠီဘျီဒီး အပၢ်န့ၣ်သးခုထီၣ်ယ့ၢ် ဖိမုၣ်တဂၤဒိၣ်တၢ်ဂ့ၤမး, ကိးန့ၢ်ဝဲအမံၤလၢနီၢ်ဘှ့ဝါ. နာ်က့နီၢ်ဘှ့ဝါန့ၣ်နီၤ, အဒၣ်တၢ်အိၣ်သးဂ့ၤမး, အပၢ်ကွၢ်ဖိဃဲအဘၣ်ဆၣ်သနာ်က့န့ၣ် တၢ်ဆိကမိၣ်တၢ်လၢအပၢ်ဖီခိၣ်န့ၣ်ဂ့ၤမး, တၢ်အိၣ်သူၣ်အိၣ်သးဂ့ၤမး, တၢ်ဝဲဖိဃဲယိနီၤ, ကၢ်ဖိဃဲဘၣ်အိၣ်ဒီးပၢ်လီၤဒ်ဧါ, ဆ့တဝးလိၤ တဝးယီၢ်ယဘၣ် အီၣ်လၢဂီၤမးလၢဟါလီၤ. အပၢ်န့ၣ်လဲၤခူၣ်အီၣ်ဂီၤ နွဲၣ်မံဒဲးတံၢ်ယဲန့ၣ်လီၤမး. နာ်က့န့ၣ် ဟဲက့ၤကၠီၤဒုးအီၣ်အဖိမုၣ်နီၢ်ဘှ့ဝါန့ၣ်လီၤ. ဟဲက့ၤကၠီၤဒုးအီၣ်ဖိမုၣ်နီၢ်ဘှ့ဝါ နာ်က့ဒီး ဖိမုၣ်နီၢ်ဘှ့ဝါနီၢ်ဆံးတကျၢၤဘၣ်အီၤယဲန့ၣ်, နာ်က့လၢတသ့ဖဲသ့တမံၤန့ၣ် မၤစၢၤအပၢ်မး လၢဟံၣ်ဖိဃီဖိ, ပှၤလၢပျၢၤဒ်နသ့ၣ်ညါတၢ်လီၤယၤဒ်, ဆ့ဒီးသူတဘ့ၣ်ကၠီတဘ့ၣ်လီၤန့ၣ် ဆ့တအိၣ်ကၠီတအိၣ်ယံၤဘၣ်ယဲန့ၣ်, ဂုာ်ဘျီဒီး အိၣ်ထီၣ်ယံာ်ထီၣ်ယံာ်ထီၣ်ဘျီဒီး အဖိမုၣ်န့ၣ် ပတဲအဒီးဟးလိာ်ကွဲသ့ထီၣ်ယဲဒ်တမူတကိးဖိသၣ်ညါနီၤ 3 နံၣ် 4 နံၣ်လီၤ ဟးလိာ်ကွဲသ့မးနီၤ. ဂုာ်ဘျီဒီးအိၣ်ဒီးလၢကဲချဲမုၣ်မုၣ်ပှၢ်ဒီးတဂၤဒီး အခီၣ်ထံးဂၤန့ၣ် ထံၣ်နီၢ်ဘှ့ဝါန့ၣ် အဲၣ်ဝဲဂ့ၤမး တဲဝဲဒၣ်, ထံၣ်နီၢ်ဘှ့ဝါပၢ်န့ၣ် ကွၢ်ဝဲဂ့ၤမး, ကဲနီၢ်ဘှ့ဝါပၢ် နီၢ်ဘှ့ဝါပၢ်တီ ယတအဲၣ်နၤဘၣ်, ယဲဒၣ်ယဖိအိၣ်ဒီး ယဖိဟဲကီၢ်လၢကမၤအၢမၤနးယဖိမး, တဲဒၣ်ယတမၤအၢမၤနးနဖိဘၣ်, ယကအဲၣ်ဒ်သိးနကစၢ်အဲၣ်လီၤနဖိဒီးယဖိယဲ ဝဲတဲဝဲဒၣ်. ဝဲမ့ၢ်ထါနီၢ်ဖိမုၣ်ဆ့ကၤတဘ့ၣ် ထါန့ၢ်နီၢ်ဘှ့ဝါတဘ့ၣ်ယဲယဲန့ၣ်, အဲၣ်ဝဲ, ယံာ်ထီၣ်ယံာ်ထီၣ်လီၤ ပိာ်ခွါန့ၣ်သ့ၣ်ညါတၢ်လီၤယၤနီၤ. ဝဲမၤဝဲယဲန့ၣ်ဘျီ နီၢ်ဘှ့ဝါပၢ်ယဲအဲၣ်ဝဲအီၤန့ၣ် ဆီၣ်ကလဲာ်န့ၢ်ဝဲဘျီအါဘျီ အဲၣ်ဝဲန့ၣ်, အဲၣ်ဝဲဘျီဒုး နီၢ်ဘှ့ဝါပၢ်ယံာ်ထီၣ်ယံာ်ထီၣ်လီၤ ခီၣ်ထံးဂၤဒီးပှၤအဲၣ်အဖိယံၤမး, တပျၢ်ညါန့ၣ်ဘျီန့ၣ်ယါ, တလၢအိၣ်ယံာ်ထီၣ်ဘျီဒုး မၤသးယဲလဲၣ်, တၢ်ဆီၣ်ကလဲာ်သးအိၣ်ထီၣ်လံနီၤ. နီၢ်ဘှ့ဝါပၢ်ဒုးတသ့ၣ်ညါဘၣ် တၢ်ပှၤလၢအမဲာ်ညါဒီးအဖိဒီးပှၤကိးလၢဖိလီၤမး, အီၣ်မ့ၤပှၤအီၣ်ဒ်သိးသိး, ယံာ်ထီၣ်ယံာ်ထီၣ်ဘျီဒီး အပၢ်လဲၤမၤတၢ်, လဲၤမံယ့ၢ်သၢသီလွံၢ်သီအတနွံဧါန့ၣ်, လၢအပၢ်လဲၤတၢ်လီၢ်ခံန့ၣ်နီၤ, အဖိန့ၣ်ပှၤဒုးအီၣ်မံကိၢ်ဘီတရဲၣ်တရဲၣ်လီၤ. အပၢ်တသ့ၣ်ညါတၢ်ဘၣ် ပၢ်တသ့ၣ်ညါဘၣ်န့ၣ် အဖိဒီးအိၣ်လၢခံဖဲပှၤမၢပှၤမၤန့ၣ် မၤခဲလၢာ်လီၤ. ပှၤမၢယီၢ်ဘုဝံအီထံဂီၤမၢအီၤတဂၤလီၤ. မ့မ့ၢ်လၢ အပၢ်မၤဖိသၣ်ဟီဒီး ပှၤတမၢနီတမံၤဘၣ်. ပှၤမၤနၢၤအီၣ်ဝဲနီၢ်ဘှ့ဝါတဂၤလီၤ. ဝံၤတဘျီန့ၣ်ယါ, ယံာ်ထီၣ်ယံာ်ထီၣ်ဘျီဒီး ကူၣ်ထီၣ်ဖးလီၤတၢ်လံနၤ, ကွၢ်ပှၤဖိမုၣ်တမုာ်လၢၤဘၣ်. ပှၤဖိမုၣ်အဒိၣ်တၢ်ဂ့ၤ, နီၢ်ဘှ့ဝါန့ၣ် အဝဲမံၤဟူသၣ်ဖျါလၢဒိၣ်တၢ်ဂ့ၤတဂၤ, မ့မ့ၢ်လၢအပၢ်မၤဖိသၣ်အဖိမုၣ်ဟီဒီး ဒိၣ်တၢ်တဃံတလၤဘၣ် ကဲထီၣ်ဃဲကၠိနၢ်ယဲနၤ, ဒိၣ်တၢ်တဂ့ၤဘၣ် အဲၣ်ဝဲ, ယံာ်လီၤဒီး အဘၣ်ယိၣ်လၢအဖိမုၣ်ပှၤတအိၣ်လၢၤဘၣ်ယဲန့ၣ်ဧါ, အထုးအတၢ်ကူၣ်တခါ ဟ့ၣ်ကူၣ်လိာ်သးဒီးပှၤပိာ်ခွါတဂၤ, အဝဲမၢဝဲလဲၤကဲဒ်သိးကဲဖုချၢၣ်ညါန့ၣ် လဲၤဒုးအိၣ်လၢသ့ၣ်ကိးပူၤန့ၣ်, ဝံၤလီၤဒီးတဲဝဲဒၣ်ထုးထီၣ်တၢ်ကူၣ်န့ၣ် အဟဲက့ၤကမၢထီၣ်ဆီဒံၣ်မး, ကမၢဆီဒံၣ်န့ၣ် တဲဒၣ်လၢအခၣ်ဝ့ခၣ်ဆါဟဲက့ၤကအူညါကျုၤကျုၤကျုၤန့ၣ်, ဝဲတဲပာ်လီၤသး ယကမၢယဝၤမ့ၢ်လဲၤကိးဒိတကျိၤထီၣ်နၤန့ၣ် တဲဝဲဒၣ်, တဲအီၤနဟဲလၢယအိၣ်နတၢ်လိၣ်မနုၤလဲၣ် ဝဲတဲသံကွၢ်အံၤန့ၣ်, တဲအမ့ၢ်ကန့ၣ် တဲအီၤလၢ ယဲနဟဲ အဝဲတုၤလၢအဝၤဟဲက့ၤလီၤကမၢဆီဒံၣ်ခၣ်ဖိ ခၣ်ဆါခၣ်ညီယၤ တဲယဝၤဧၢ တဲဒၣ်, နလဲၤကွၢ်သးလၢဝံၤဒဲး တဲဝဲဒၣ်, မ့ၢ်ယဘၣ်မနုၤယမၤတပ့ၢ်လၢၤဘၣ် တဲဝဲယဲန့ၣ်ဒီး လၢန့ၣ်ဟီဒီး အမၤဖိသၣ်ညံးလိာ်သးဒီး ဖုချၢၣ်ကစၢ်ဝံၤလံဒီး အဝၤတဲကျၢၤ ဟဲက့ၤတုၤလီၤဒီး ကအူထီၣ်ညီရူၤရူၤလၢမၤတကဲအီၣ်တကဲဝဲနၤတုၤချုးန့ၣ်, ဝၤဟးဒီးတဲဒၣ်ဘၣ်မလဲၣ် ပှၤမုၣ်ပှၢ်, သ့ၣ်ညါဘၣ် ပှၤမုၣ်ပှၢ်တဲဒၣ် နလဲၤကွၢ်ဝဲသးလၢဖုချၢၣ်ဒ် တဲဒၣ် နလဲၤကွၢ်အါသးလၢဝံၤမးလၢဖုချၢၣ်တဲန့ၣ်, လၢပျၢၤဝဲကိးဖုချၢၣ်မးနီၤ, တဲအိၣ်လၢၤဖျဲၣ် အမါတဲအိၣ်ဖဲထံကျိဘိကွၢ်ချံသ့ၣ်ကိးတကိးန့ၣ် လဲၤဒိတကျီၤန့ၣ်, အဝဲခါလီၤလဲၤကလီၤနၤ လဲၤဘျီဒုး ဒိတကျီၤသ့ၣ်ကျိကျိကျိ ဖုချၢၣ်ဒီးတဲ, တၢ်လံၤဖိ နဟဲလၢယအိၣ်နတၢ်လိၣ်မနုၤလဲၣ် တဲဒၣ်, ဝဲတဲယဟဲလၢနအိၣ်န့ၣ် တဲတၢ်လိၣ်အိၣ် ယမါတဂၤ ယမၤတကဲဘၣ်နၤတုၤချုးလီၤ မ့ၢ်အဘၣ်မနုၤလဲၣ် ဝဲတဲဒၣ်. ဝံၤလီၤဒုးတဲဝဲဒၣ် ယမ့ၢ်တဲနၤမ့ၢ်နကနာ်အီၣ်ယၤဧါ ဝဲတဲဒၣ်. ယတဲနတဲ နမၤလၢယၤဂီၤဖျါယဲန့ၣ်လီၤ. လီၤဒုးယမ့ၢ်တဲနၤန့ၣ် မ့ၢ်နသးကတုၤလီၤယၤဧါ. ဒ်သိးဖုချၢၣ်တဲဝဲဒၣ် ပကဘၣ်မၤထွဲယၤ ဝဲတဲဒၣ်. တဲဒၣ်ဖုချၢၣ် မ့ၢ်ယၤနကတဲမနုၤလီၤ တဲဒၣ် နဖိမုၣ်န့ၣ် နကဘၣ်လဲၤကူၣ်သံကွံာ်အီၤလီၤ. နမ့ၢ်တကူၣ်သံဘၣ်န့ၣ် နမါကဘၣ်သံလီၤ ဝဲတဲဒၣ်. နမ့ၢ်အဲၣ်နဖိဒုး နမါကသံလီၤ, နမ့ၢ်အဲၣ်နမါဒီး နဖိကဘၣ်သံလီၤမး ဝဲတဲဒၣ်န့ၣ်. ဝဲဟဲက့ၤဘျီဒီး အဝၤတဲပၠးယၤန့ၣ်ဘျီယၤ, အဝဲတချုးဝၤတဲပၠးကအဝၤ အဝၤဒီးတဲသ့ၣ်သးတတူာ်ဘၣ်မး တၢ်အဖိလၢကစၢ်မးနီၤ. တဲဝဲသးတူာ် တဲဒၣ်ဖုပှၢ် တဲဝဲဒၣ် မ့ၢ်ဖုချၢၣ်တဲနၤယဲလဲၣ် တဲဒၣ်. တဲဒၣ် ပှၤမုၣ်ပှၢ်ဧၢ ယမ့ၢ်တဲနၤန့ၣ် ယသးကညီၤယဖိမုၣ်မး ယဘၣ်လဲၤကူၣ်သံယဖိမုၣ်မး. ဝဲအံၤသဲဖးဆီဒ်သဲဖးပၠး, ဝဲတၢ်ထူ အဝဲပှဲၤလီၤတၢ်ဆီဒ်လီၤဒီး လီၤဝဲအဆီဒ်နီၤ, အပှဲၤလီၤဝဲဒီးတၢ်ပိၢ်ဖးလီၤဒီး လီၤဝဲဖံဖံသုသု, တဲတၢ်ဃိန့ၣ် ပှၤဖုပှၢ်န့ၣ်တဲဒၣ်န့ၣ် ဘၣ်ဒီးဘၣ်တီၤတဲကွၢ်ယတၢ်ဝံၤလီၤခုၣ်ယၤတဲဒၣ်, တၢ်ပိၢ် တၢ်ဆီဒ်န့ၣ်ပိၢ်ဖးဒီးသဲဖးဝဲနီၤ, တၢ်လီၤခုၣ်ဝဲန့ၣ် မ့ၢ်ကဲလီၤဒီး အဝၤဒီး ဘိၣ်ထီၣ်ဝဲမ့ၤတဘိၣ်, အဖိမုၣ်နီၢ်ဘှ့ဝါတဂၤန့ၣ်ဒီး ဟ့ၣ်ဒီးအီၣ်ဝဲဒၣ်ဒီး ကၠီတၢ်ဒီးကထံဖီတကုာ် ကထံသူမ့ၢ်န့ၣ်, ကထံသူန့ၣ်တကုာ်, အိၣ်နၢ်ထွံၣ်ဖိ အဝဲကိးကွဲအိၣ်နၢ်ဒၣ်ထွံၣ်ဖိတဒု, အဝဲကွဲထီၣ်လဲၤလၢထံခံန့ၣ်, ထီၣ်လၢထံခံလဲၤဒီးအဝဲလဲၤလၢကစၢၢ်လၢကလိလၢတၢ်တမူလဲၤဟဲက့ၤဘၣ်န့ၣ်မး, တဲနၢ်ဖိမုၣ်ယၤဖိမုၣ်တဲဝဲ နဘၣ်အိၣ်ခိးပၢ်ပၢ်ဖဲနီၤ, ပၢ်ပၢ်ကလဲၤဃုအီၣ်ဝဲနထံဒီး အီၣ်မ့ၤအီဘၣ်ထံဘၣ်, အဖိမုၣ်ဒီးအိၣ်ခိးဝဲဒီးထွံၣ်ဖိတဒုန့ၣ်, နာ်က့န့ၣ် အဖိမုၣ်န့ၣ်တချုးလၢလဲၤတတုၤဘၣ်ခါန့ၣ် လဲၤကျဲကီးန့ၣ် အီၣ်လီၤဒီးကထံဘ့ၣ်တကုာ်, လဲၤအ့ၣ်လီၤကထံဘ့ၣ်လၢကျဲန့ၣ် ဖိသၣ်နာ်က့ကျဲဟးအီၣ်လီၤကထံဘ့ၣ်ယဲန့ၣ် အီၣ်လီၤကထံဘ့ၣ်တကုာ်တကုာ်, အိၣ်ခိးအိၣ်ခိးပၢ်ယံၤဒီးမုၢ်ဟါဒီးပၢ်တဟဲက့ၤ, ခိးထံပၢ်တဝဲကလဲၤဃုအီၣ်ယံၤထံဒီးအိၣ်ခိးဝဲပၢ်န့ၣ်လဲၤလိာ်ပံန့ၣ်နၤ ခိးခိးခိးပၢ်ယံၤဒီးမုၢ်ဟါ, အဝဲအီၣ်ဝဲမ့ၤန့ၣ် အီၣ်ဝဲမ့ၤဒီးထွံၣ်ဖိခံဒုန့ၣ်, အီၣ်ဒီးထွံၣ်ဖိခံဒုဘျီဒီး မုၢ်ဟါလၢဟဲက့ၤဝဲတဘၣ်မုၢ်ဟါ, ဝဲမံဝဲဒီးထွံၣ်ဖိခံဒုမံဖီဟူဒီးဝဲသးယဲန့ၣ်ဒီး တၢ်နီၢ်ဆံးဒီးနီၤ, နီၢ်ဘှ့ဝါတကျၢၤဘၣ်ဖိသၣ်နီၤ ပှၤလဲၤကူၣ်သံအီၤတၢ်လီၤဒီး ဝံၤဘျီဝဲမုၢ်ဝါထီၣ်လီၤဝဲကနီၣ်ဘၣ်ဒီးလၢဟဲအီၣ်လီၤကထံပီလီၢ်နီၤ, အဝဲကိးဒၣ်ထွံၣ်ဖိဒီးအိၣ်ထီၣ်ခိၣ်ခိၣ်ယဲန့ၣ်နီၤ, အိၣ်ထီၣ်ထွံၣ်ဖိက့ၤဖဲဒီးအလီၢ်က့ၤနၢဝဲအလီၢ်စဲးစဲးယဲန့ၣ်န့ၣ်, အကစၢ်နာ်က့က့ၤကွၢ်ဒီးလၢဟဲကျဲလီၢ်လၢအီၣ်လီၤကထံပီဘ့ၣ်လီၢ်န့ၣ်မး, က့ၤပျၢ်က့ၤဝဲအလီၢ်လၢ ဒက့ၤတလိၤက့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 ၤ ဘၣ်တၢ်န့ၣ် တၢ်ဖးယံာ်က့ၤလီၤ, က့ၤက့ၤဒီးဘျီတတုၤလီၤဒီးမုၢ်ဟါလီၤက့ၤလီၤ, မုၢ်ဟါလီၤဘျီတက့ၤကိးဒီးပၢ် ပၢ်ကိးဆၢဒီးဟု အပၢ်ဒီးဖိကိးဒီးကိးဆၢဝဲ, အဖိကိးဆၢဒီးဟု အပၢ်ကိးဆၢဒီးဟုဘျီဒီး မူဖိသၣ်ဒီးတဂၤဒီး တဲဒၣ် နလဲၤကူၣ်သံနဖိတသံဘၣ် တဲဝဲဒၣ်, ယမ့ၢ်ကီန့ၣ် ယမ့ၢ်ကဲအီၤတၢ်ဆူးတၢ်ဆါမ့ၢ်ထီၣ်ယၤမံၤမံၤန့ၣ်, ယမ့ၢ်ဘၣ်နၤန့ၣ် နသးကမၢလီၤဝဲ တဲဒၣ်နၤန့ၣ် တဲယၤဘၣ်တဲဝဲဒၣ်, တဲဝဲအဝၤန့ၣ်မံမံသး, ဝံၤဘျီဒီးအိၣ်ဒီးမုၢ်ဆ့ၣ်န့ၣ်ပျဲန့ၣ် တၢ်ဆါထီၣ်လီၤလံနၤ တၢ်ဆါထီၣ်ဘျီဒီးမၤတဘၣ်လၢၤဘၣ်, တၢ်နီၢ်ဘှ့ဝါပှၤပၢ်လၢကူၣ်သံတဲဟဲက့ၤတဲသံဒီး, ပှၤမိၢ်တၢ်ဆါထီၣ်ဝဲမိၢ်ဖိသၣ်, မၤတဘၣ်လၢၤဘၣ် ထုးအီၣ်ဒီးတၢ်ကူၣ်တခါဒီး, ထုးအီၣ်ဒီးတၢ်ကူၣ်ဒီးဝၤလဲၤဒီးတၢ်ဘျီဒီး ဝဲလဲၤတဲလီၤဒီးဖုချၢၣ်ကစၢ်နီၢ်တဲလိာ်သးန့ၣ်, ဝဲအိၣ်ဒီးသ့ၣ်, မုၢ်ဟါလီၤခါဘၣ်နၣ်ရံၣ်ဘၣ်ဝဲန့ၣ်ဒီး ကဘၣ်အိၣ်ဒီးဖဲသ့ၣ်ကိးပူၤန့ၣ် အဝဲဒၣ်နီၢ်ဘှ့ဝါပၢ်မ့ၢ်ဟဲက့ၤလီၤဒီး မ့ၢ်လဲၤဒိတကျီဖဲကအိၣ်ဝဲဖဲန့ၣ်ဒီး အဝဲတဲ, ခါဘၣ်နၣ်ရံၣ်ဘၣ်ဒီး တဲပၢ်သးလီၤလၢ အဝဲ နီၢ်ဘှ့ဝါအပၢ်မါန့ၣ် တဲဝဲဝၤန့ၣ်, အဝၤလဲၤတၢ်ကတုၤတဲဝၤန့ၣ် ဝဲဒီးပှၤဖုပှၢ်တပျၢ်ညါဒီး တဲဝဲဒၣ်, နမ့ၢ် နမၤဝဲဒ်လဲၣ် တဲဒၣ်နလဲၤကွၢ်ပျၢ်လၢဖုချၢၣ်န့ၣ် မ့ၢ်တၢ်လၢခါဃၢၤအိၣ်မံၤမံၤယဲဧါ ဒီးလဲၤကၢ်တကွၢ်တဝီဒီးဝဲဒၣ်, ဝၤဒီးကနၣ်ဝဲအမါကလုၢ်ဒီး ဆိလီၤခိၣ်ဘၣ်ကးဒီး လဲၤကၢ်ဒီးဝဲဒၣ် လဲၤဒိတကျီဒီးသ့ၣ်ဖုပူၤန့ၣ် လဲၤကီးဒီး ဒိတကျီဒီးကျိးကျိးကျိး, အဝဲဖုချၢၣ်တဲ နဟဲဒိတကျီကြဲးလီၤတလီၢ်လီၢ်တလီၢ်လီၢ်ဘၣ်မနုၤလဲၣ်ယၤတဲဒၣ်, တဲယဟဲဒိတကျီကြဲးန့ၣ် ဖုချၢၣ်တဲတၢ်လိၣ်လၢယမါတဂၤဒီး မၤဒ်လဲၣ် ဟူးဖၢဆါကသံလီၤတဲဒၣ် ဒီးဟူးဖၢဆါကသံန့ၣ် တဲဒၣ်မ့ၢ်ကယတဲဒၣ်လၢနလဲၤကူၣ်သံနဖိမုၣ်န့ၣ် နလဲၤကူၣ်သံဝံၤလံဧါ တဲဒၣ်, တဲယလဲၤကူၣ်သံဝံၤလံ နာ်က့ယဖိမုၣ်န့ၣ်ဟဲက့ၤကဒါတသံဘၣ်မး, ခီဖျိလၢနဖိမုၣ်ဂၤန့ၣ်တသံဘၣ်အဃိန့ၣ် နမ့ၢ်တလဲၤကူၣ်သံနဖိမုၣ်ဂၤန့ၣ် နမါန့ၣ်ကဘၣ်သံခဲန့ၣ်နဖိမုၣ်အဂီၢ်လီၤ. တဲဝဲယဲန့ၣ်ဘျီဒီး ဝဲတပျဲညါဒုးတဲဒၣ် ယမၤစၢၤနၤတသ့လၢၤဘၣ်, နမ့ၢ်တလဲၤကူၣ်သံ နဖိမုၣ်မ့ၢ်တသံဒီး နမၤကဘၣ်သံလီၤအံၤန့ၣ်, အဝဲအဲၣ်မၤဒိၣ်ဒီးက့ၤဒီး အဲၣ်မၤဒိၣ်ဒီးက့ၤဘျီဒီး ယကတဲက့ၤပတၢ်ကၢနီၤ ကတဲစၢၤဖးတၢ်ကူၣ်သံဝဲဒၣ်နသၢတီၤန့ၣ်, နာ်က့လဲၤလၢဆူညါ နာ်က့ကူၣ်သံဝဲအိၣ်ဒံးမး, ကတဲဆၢဝဲ, န့ၣ်တခီဒီး အဝဲမၤဘၣ်တဲထီၣ်သးဒီးကစီၤပၤအဖိ အကဆီမဲာ်ဘျီၣ်တဒု, ကစီၤပၤအကဆီဝါဒီးနမဲာ်ဘျီၣ်မး, ကစီၤပၤကဆီဝါဒီးနမဲာ်ဘျီၣ်န့ၣ်, ကိးအီၤဒီးကစီၤပၤအပျဲၢ်န့ၣ်နွံဂၤလၢ အကွၢ်ကဆီဝါခါန့ၣ်န့ၣ်ဧါ, ကိးထီၣ်ကဆီဝါတဒုအပျဲၢ်န့ၣ်နွံဂၤဘျီဒီး လဲၤ ကလဲၤကူၣ်သံနီၢ်ဘှ့ဝါလီၤ ပယဲန့ၣ်, လဲၤထီၣ်ဝဲဒၣ်လၢ ကစၢၢ်ခိၣ်လၢ ပှၤလဲၤတတုၤက့ၤတတုၤလၢၤဘၣ်န့ၣ်ဒီး, လဲၤဝဲကိးနီၢ်ဘှ့ဝါန့ၣ် လဲၤနီၢ်ဘှ့ဝါဒီး သ့ၣ်ညါသးလၢပှၤကူၣ်သံဘၣ်မး, တၢ်ဖိသၣ်နီၢ်ဆံးလီၤဒီး အိၣ်ဖဲ 7 နံၣ် 8 နံၣ်ယဲန့ၣ်လီၤမး ဖိသၣ်န့ၣ်, အိၣ်ဖဲ 7 နံၣ် 8 နံၣ်ဒီး ဖးဒိၣ် ဒုးအီထံသ့လံယဲမး ဒုးအီထံဝံၤအီထံတၢ်ဖိယဲန့ၣ်န့ၣ်ဧါ, ဘျီဒီး တၢ်အမိၢ်ဖိသၣ်တမုာ်ဒီးဒီး ယံာ်ဘျီဒီး အဝဲပှၤကိးဒီးကဆီဝါတဒုန့ၣ်နီၤ, နီၢ်ဘှ့ဝါနာ်က့ၤဘၣ်ဒီးတၢ်သူတၢ်ပူၤယလီၤ ပှၤဒိၣ်တၢ်ဂ့ၤယမး နီၢ်ဘှ့ဝါန့ၣ်ဒိၣ်တၢ်ဂ့ၤမး, အတၢ်ပာ်သူၣ်ပာ်သးလၢတမူတကိးလၢဂဲၤလိာ်ကွဲကျါန့ၣ်မုာ်မးယဲန့ၣ်ဒၣ်, အဲၣ်တမူအဲၣ်တကိးခဲလၢာ်လီၤယၤ, ဘျီဒီး မုၢ်ဆ့ၣ်ထီၣ်လီၤဒီး အပၢ်မၤဖိသၣ်န့ၣ် ကိးန့ၢ်ဝဲဒၣ် မၤန့ၢ်ဝဲပှၤကဆီဝါတဒုန့ၣ်, ဒီးကစီၤပၤအပျဲၢ်နွံဂၤလၢလဲၤကွၢ်ကဆီဝါန့ၣ်ဒီး ကိးထီၣ်ဝဲကွဲထီၣ်ဝဲဒၣ်ဖိမုၣ်န့ၣ် အပၢ်တလဲၤလၢၤဘၣ်, အပၢ်လဲၤသးတတိၤလၢၤဘၣ်မး, တၢ်အကစၢ်ဖိမုၣ်လီၤဒီး အပၢ်တလဲၤဘျီဒီး အဖိမုၣ်န့ၣ်သ့ၣ်ညါလီၤသးလီၤ, အမဲာ်ထံလီၤ အမဲာ်ထံလီၤဘျီဒီး လဲၤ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 ထီၣ်တုၤလၢပတဲဒၣ်ဒီး ကစၢၢ်ခိၣ်န့ၣ် ကအိၣ်ဒီးကွံဒုၣ်ယၤပျိၢ်ယဲနီၤ တၢ်ပၢၤမုာ်ဂ့ၤမးယဲန့ၣ်ဒၣ်, တၢ်ပၢၤမုာ်ဂ့ၤမး မုာ်ဂ့ၤမး ကစီၤပၤအပျဲၢ်နွံဂၤန့ၣ် မၤသံနီၢ်ဘှ့ဝါသ့ၣ်သးတလီၤဘၣ်မး, နီၢ်ဘှ့ဝါန့ၣ် ပှၤညီလၢ ပှၤဖိၣ်ဃဲလၢအိၣ်ဘၣ်ပၢ်တအိၣ်ဘၣ်ဒီးအမိၢ်ဘၣ်ယဲန့ၣ်ဒၣ်, သးကညီၤဒီးခိၣ်သၣ်ဃံဆူၣ်တဂ့ၤယံၤဖိသၣ်မုၣ်ဖိန့ၣ်, ယံာ်ထီၣ်ယံာ်ထီၣ်ဘျီဒီး ကဆီဝါဒုန့ၣ် ပှၤမၢတၢ်အမဲာ်ချံဘျီၣ်တပၤမး, ပှၤမၢဆဲး ပှၤမၢယီၢ်သံ နီၢ်ဘှ့ဝါန့ၣ် နီၢ်ဘှ့ဝါဒါလီၤလၢအမံဒါလီၤအလီၢ်လၢယၤလၢပူၤန့ၣ် တၢၢ်န့ၢ်အလီၢ်န့ၣ်န့ၣ်, တၢၢ်န့ၢ်ယၤလၢန့ၣ်နွံဘ့ၣ်မး အဝဲမံနီၤဃဲ ကဆီဝါတဒုန့ၣ်ယီၢ်တတုၤလီၤလၢ ကဆီဝါတဒုန့ၣ်ယီၢ်တတုၤလီၤဘျီယၤ ကဆီဝါတဒုန့ၣ်ဘါလီၤအနွံထံ တဲဝဲ အတဲထီၣ်ဝဲဒၣ်န့ၣ် နီၢ်ဘှ့ဝါ တဲ ယဃ့ဝံသးစူၤနၤ က့ၤလၢာ်လၢနလီၢ်ခံလၢၤတဂ့ၤ တဲဝဲဒၣ်, လဲၤဆူနမဲာ်ညါန့ၣ် တဲဝဲဒၣ်, လဲၤဆူညါတခီ နမ့ၢ်က့ၤနလီၢ်ခံန့ၣ် တၢ်ကီတၢ်ခဲကဘၣ်နၤမး ဝဲတဲဒၣ် က့ၤ တဲဝဲဒၣ်, ဝဲဒၣ်ဒီးပှၤမၢပဟဲမၤသံနၤ ယမၤသံနၤသးတတိၤဘၣ် တဲဝဲဒၣ်, လဲၤလၢညါန့ၣ် နလဲၤ နမ့ၢ်နမၤတၢ်ဂ့ၤ နထံၣ်တၢ်ဂ့ၤလီၤ တဲဝဲဒၣ်, နတသံဘၣ်ဘၣ်လဲၤဃီ နမ့ၢ်က့ၤနလီၢ်ခံဒီး နတပူၤဒီးပှၤဘၣ်မၤသံနၤဘၣ်န့ၣ်, ကဆီဝါဒုဘါလီၤချံလီၤခီၣ်ဘါလီၤဝံၤဘျီဒီး ကဆီဝါက့ၤဒီးကစီၤပၤဖိအပျဲၢ်ဖိနွံဂၤန့ၣ်, က့ၤဘျီဒီး ဘၣ်ဒၣ်က့ၤလၢကျဲန့ၣ် အက့ၤကၠီၤ က့ၤတဲပၠးဝဲဒၣ် အက့ၤတဲန့ၢ်ဝဲ ညါညါဒီး အသံလံသၢယဲန့ၣ်ဒၣ်, သံလံတဟးက့ၤလၢၤဘၣ်ယဲန့ၣ်ဒၣ်, ပှၤနာ်ဝဲအီၤန့ၣ်, အဝဲနာ်က့ၤတုၤလၢကဆီဝါဒုက့ၤလၢလီၢ်ခံလၢ ပှၤမၢလီၤကဆီဝါတဲအီၤလၢက့ၤလၢလီၢ်ခံတဂ့ၤ လဲၤဆူနမဲာ်ညါန့ၣ်, မူအမံတသီမူဝဲဒၣ်ဘျုးလီၤခိၣ်ဘျီဒီး လီၤဝဲပှၢ်လၢ လၢလီၤဝဲတပၤဒီး တက့ၤလီၤလၢဟဲထီၣ်တပၤလီၤမး, လီၤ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 လၢဘၣ်လီၤ, ယံာ်ထီၣ်ယံာ်ထီၣ်ဘျီ ဘၣ်သးအီၣ်မ့ၤယံၤ ဘၣ်သးအီထံယံၤညါနီၤ ဖိသၣ်ယါ, လဲၤဝဲလၢခိၣ်တိနါဒီးထံၣ်ဂုၢ်ဖိဒၣ်ဖိသ့ၣ်တပျံၤလၢၤဘၣ် ဟးယဲန့ၣ်န့ၣ်, ဟးလၢခူဒိၣ်ပှၢ်ပူၤ ဟး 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 ထံၣ်ဝဲဒၣ်လၢယၤတဖုန့ၣ်, အသၣ်မံထီၣ်ယံၤ အသၣ်မံအီၤလီၤဒီး နီၢ်ဘှ့ဝါတဒၣ်ဘၣ်သးအီၣ်ဒၣ်မ့ၤဒီးမး, ကမၤအီၣ်ကကိးအီၣ်တကွံသၣ်ဒီး ဃဲၤတအိၣ်, ထံၣ်န့ၣ်ကဝဲလၢသ့ၣ်ကုတကုယိဒီး ပတဲဆဲးကူၣ်ဝဲတခီၣ်ထံးန့ၣ်, ဆဲးကူၣ်ဆဲးကူၣ်တၢ်ကူၣ်န့ၢ်အီၤယံၤလီၤဒီး အဝဲ တၢ်လီၤကူၣ်လီၤအီၣ်ဝဲယၤသၣ်မံန့ၣ်, အီၣ်ယၤသၣ်လီၤသးဆှဲထီၣ်ယံၤနၤဘၣ်ဒီး သးဆှဲလီၤဒီး ဝဲကၠီအီၣ်ဝဲတနီၤ ကအီၣ်ဝဲဖဲန့ၣ်တနီၤယံၤလီၤဒီး အီၣ်ဝံၤလီၤကၠီဝံၤလီၤဒီးဝဲလဲၤ လဲၤ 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 လဲၤဝဲလၢ လဲၤလဲၤန့ၣ်ဘၣ်ဒီး လဲၤလၢကစၢၢ်ကျါ လဲၤလၢကျိကျါ လဲၤ လဲၤ လဲၤဘျီဒီး လၢပှၢ်တပှၢ်န့ၣ်နၤ ထံၣ်တၢ်လီၤပျီတက့ၢ်ယဲနီၤ ဒ်သိးပှၤ အဃၢၤဃၢၤန့ၣ်အိၣ်ဒီးယၤလၢ်ယဲန့ၣ်ဒီး ဘုသၣ်ဂီၤယဲတပြုၢ်တုၤနၤ, ဝဲဟးဆှၣ်ပှၤဃၢၤဃၢၤလီၤဘၣ်န့ၣ်, ဆှၣ်ပှၤဃၢၤဃၢၤ ဆှၣ် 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 ဆှၣ်ဘျီဒီး အဝဲ ထံၣ်ယဝၤဒဲတဖျၢၣ်နၤ ထံၣ်ဝၤဒဲတဖျၢၣ်နၤက့ၤသ့ၣ် ထိၣ်ကိးဆီကိးယ့နၤ ထီတအိၣ်ဆီတအိၣ်မး ဆွံအိၣ် အဝဲလဲၤထီၣ်ကွၢ် ထီကိးဆီကိး အဝဲဒဲကစၢ်ကဘၣ်အိၣ်မး တၢ်မ့ၢ်နာ်က့မုၢ်တဟါဒီးဒံးဝဲဘၣ်နီၤ အဝဲလဲၤထီၣ်တုၤန့ၣ်နီၤ အကွၢ်ပှၤမ့ၤအိၣ်ဒၣ်အဝဲသးလီၤဘဲန့ၣ် ဘၣ်သးအီၣ်မ့ၤနၤ ကွၢ်ပှၤမ့ၤအိၣ်လီၤဘဲအီၣ်မ့ၤလီၤ အီၣ်မ့ၤဝံၤလီၤဒီး အီၣ်ပှၤမ့ၤဝံၤလီၤဖီန့ၢ်ပှၤမ့ၤ ဖီန့ၢ်ပှၤမ့ၤဝံၤလီၤဒီး ဒၢးန့ၢ်ပှၤထံ ဒၢးန့ၢ်ပှၤထံဝံၤလီၤ ဘူၣ်လီၤန့ၢ်ပှၤထီး ဘှဲၣ်န့ၢ်ပှၤဆီနီၤ လၢဒဲကစၢ်ဖျၢၣ်န့ၣ် မုၢ်ဟါလီၤဘျီဟးက့ၤလံနၤ ဟးက့ၤလီၤန့ၣ် ဒီပုၢ်ဝဲၢ်ခွါန့ၣ်အိၣ်နွံဂၤ ဒဲကစၢ်ဖျၢၣ်န့ၣ် အဝဲန့ၣ် မိၢ်တအိၣ်လၢၤဘၣ် ပၢ်တအိၣ်ဘၣ် ဖိၣ်ဃဲတၢ်က့လီၤ အဝဲဒၣ် ဘျီဒီးနီၢ်ဘှ့ဝါဒီး သ့ၣ်ညါလၢပှၤကစၢ်ကဟးက့ၤလီၤန့ၣ်နီၤ အဝဲစံၣ်အိၣ်ခူသူၣ်ဒီးလၢ တၢ်ပိာ်ခွါဒီပုၢ်ဝဲၢ်နွံဂၤအကျါပူၤ လၢအပုၢ်သဒါတဂၤ အသ့ၣ်တၢ်ပူၤန့ၣ် အလိၣ်ထီၣ်သးလၢသးဘံလါတဘ့ၣ် အလိၣ်သးလၢသးဘံလါတဘ့ၣ်လီၤဒီး ဟဲက့ၤတုၤလီၤဒီး ပှၤအထံၣ်ပှၤညီမး တၢ်အဝဲလိၣ်ထီၣ်သးသးဘံလါဒီး ပှၤဒီပုၢ်ဝဲၢ်ခွါနွံဂၤဃုအီၤ ပတထံၣ်အီၤနီတဂၤ တၢ်အဝဲလိၣ်ထီၣ်ဆံးသးသ့ဒီး ဘျီဒီးပှၤဟဲက့ၤဒီး အိၣ်ဝဲတၢ်ဟါညါဒီး က့ၤကွၢ်လီၤထံဒီးထံပှဲၤ မ့ၤဒီးမံပၢ် မူတိၢ်တအိၣ်ပၢ် ဝံၤဒီးဘျီဒီးထီၣ်ဒီးကွၢ်ဒီးပှၤဘူၣ်လီၤန့ၢ်အီၤ ဆီဒီးပှၤဘှဲနီၤ အိၣ် အဝဲကိးအီၣ်သးကၠီဒီး တဲဒၣ်တၢ်ဟါညါတၢ်လီၤဆီဒၣ်လဲာ် တဲဒၣ် ဒီးတၢ်မ့ၤမံပၢ်ထံမံဆၢထီၣ်ဒီးပှၤဘူၣ်လီၤဆီပှၤဘှဲဝံၤ တဲဒၣ် မ့ၤဒီးမ့ၢ်အီၣ်ဘူးဧါ တဲဒၣ် အကၠီနွံဂၤ အကၠီဃုဂၤဒီးအီၣ်တဘူၣ်ဧါ ဒ့ဖိတဲကၠီ ယကအီၣ်ဆိနီၤ ဒ့ဖိတဒါ ယဘၣ်သးအီၣ်မ့ၤယကအီၣ်မ့ၤနီၤ တဲဒၣ် ယအီၣ်ယမ့ၢ်တသံဘၣ် အီၣ်ကဒါက့ၤလၢယလီၢ်နီၤ တဲဒၣ် အပုၢ်သဒါလၢဆံးကတၢၢ် နွံဂၤတဂၤန့ၣ်မး ဝဲအီၣ်ဝဲအီၣ်လီၤတသံမး တုၤလၢအီၣ်တသံလီၤ အကၠီဃုဂၤန့ၣ် အီၣ်က့ၤလံနၤ မုၢ်က့ဒီးလဲၤလီၤတၢ်ဒီးနၤ လဲၤလီၤတၢ်ဒီး ပှၤခါလီၤတလၢလီၤဒီး နီၢ်ဘှံးဝါန့ၣ် ဟိးထီၣ်သးလီၤ လိၣ်သးဒီးသးပှၤညီလီၤဒီး ဂဲၤထၢၣ်အီၣ်ကဒီးမ့ၤလၢပှၤလီၢ်န့ၣ် အီၣ်မ့ၤဝံၤလီၤဒီး ဘူၣ်လီၤန့ၢ်ဒီးပှၤထီၣ်ပှၤဆီ ဒၢးန့ၢ်ပှၤပှၤထံ ဖီန့ၢ်ပှၤမ့ၤမံလၢပျီဒီးဘျီနၤ ခါဘၣ်လီၤလၢမုၢ်ဃ့လီၤ 4 နၣ်ရံၣ်ဘျဲၣ် 5 နၣ်ရံၣ် 6 နၣ်ရံၣ်လီၤ ပှၤခါက့ၤနီၤ အဝဲသ့ၣ်ညါဒီးလံ က့ၤအိၣ်ဒီးဖဲ အသ့ၣ်တၢ်ဖိဖျၢၣ်လီၢ်လံ ခံဟါလံနၤ အၢနၤ ဟဲက့ၤတၢ်ဟါမ့ၤမံပၢ်ထံမံဆၢ ထီၣ်တကိးဆီတကိးနၤ န့ၣ်တဂီၤဒီး ခိၣ်နူာ်ထီၣ်လံနၤ ပတဲဖဲ ပတဲကလါဖုလီၤနၤ ပတဲလၢခိၣ်နူာ်ထီၣ်လံနၤ အဝဲတပျၢ်န့ၣ် အပုၢ်ဂၤဒီးအီၣ်ဒီးဆိဒီးလၢညါဒီး ပုၢ်ဂၤအီၣ်ဒီးတသံဘၣ် ကၠီအီၣ်ကဒါလီၢ်ခံဒီး ကၠီဃုဂၤန့ၣ် အီၣ်လၢလီၢ်ခံဘျီဒီး လၢမုၢ်ဝါထီၣ်ဘျီဒီး တဲထီၣ်သးလဲၤတုၤတၢ်ချၢမး တၢ်ခိၣ်နူာ်ထီၣ်တဲတၢ်ခိးကွၢ်ဟုၣ်မး မ့ၢ်မတၤတဂၤဟဲ မတၤတဂၤဟဲလၢယဲန့ၣ်ဒံးဧါ ဝဲခိးဆီကွၢ်ဟုၣ်ဝဲ ထုးထီၣ်က့ၤခိၣ်နူာ်ယဲန့ၣ် မ့တမ့ၢ်တထံၣ်ချုးဝဲဘၣ်မး ဝဲလဲၤ မုၢ်ဝါထီၣ်လီၤ အီၣ်မ့ၤအီထံဝံၤ လဲၤကိးဂၤဒဲးလီၤ ဝံၤတဃဲဒီး မ့မ့ၢ်ကူဘုဒီး ဝံၤထါဃဲကိးဂၤဒဲးဒီပုၢ်ဝဲၢ်န့ၣ် ဝံၤတထၢဒီး လွဲၢ်တမ့ၢ်ဘူၣ်ဂၤဘူၣ်ဂၤဘူၣ်န့ၣ် ဝံၤဘျီဒီး အလဲၤန့ၣ် အခိးဆီကွၢ်ဟုၣ်ဒၣ် အလၢအပုၢ်သဒါဂၤန့ၣ်မး ခိးဆီကွၢ်ဟုၣ်ဒၣ်ဖဲအဒဲချၢဃံန့ၣ်လီၤ. အခိးဆီကွၢ်ဟုၣ်ဒၣ်ဘျီဒီး ဆီကွၢ်ဟုၣ်ဒၣ်ဝံၤဘျီဒီး အဝဲကၠီဒုဝဲန့ၣ် အဝဲတဲဒၣ်မး အလဲၤတဲပၠးဝဲကၠီန့ၣ် အထံၣ်ချုးဝဲလၢနီၢ်ဘှံးဝါန့ၣ် အိးထီၣ်အသး လိၣ်အသးလၢပှၤကညီမး ဖီအီၣ်တ့ၤအီၣ်တၢ်ကကနးနးလီၤ. ဖီအီၣ်တ့ၤအီၣ်တၢ်ကကနးနးဘျီဒီး နီၢ်ဘှံးဝါန့ၣ် အပုၢ်သဒါလီၤဒီးလဲၤကိးဝဲကၠီန့ၣ် ကၠီကၠီတဲဒၣ်ပှၤမုၣ်ကနီၤဖိဒီး ဒိၣ်တၢ်ဂ့ၤမးတဲဒၣ် ဟဲဖီအီၣ်မ့ၤဒုးအီထံကနး ဟဲက့ၤဆီကွၢ်ဟုၣ်ဝဲထံၣ်ချုးဝဲလၢတၢ်ဖီအီၣ်မ့ၤဒုးထံန့ၣ် ထံၣ်ချုးဝဲဘျီဒီးဟဲက့ၤဒီး တပျဲယၤန့ၣ် ဒီးဝဲဒၣ်ဒီး ဘူၣ်လီၤထီၣ်ဖီၣ်ဆီတချုးထံၣ်ဝဲကဲမ့ၢ်နီၤ ဝဲပှၤဖုးန့ၢ်ဆူၣ်ဝဲန့ၣ်မး ဝဲတဲ တဲဝဲဒၣ် နဟဲအိၣ်ဒီးနတဲပှၤ ဒီးပသးခုယမး နဟဲအိၣ်န့ၣ် နဘၣ်မနုၤလဲၣ် နဘၣ်တၢ်မနုၤဒုတဲပၠးပှၤမး ဝဲတဲလီၤဝဲယၤစိဝဲန့ၣ် တဲဒၣ် သးဟဲလီၤတၢ်အံၤန့ၣ် တမ့ၢ်လၢသးဘၣ်သးဟဲန့ၣ်တမ့ၢ်ဘၣ် တဲဒၣ် ဘၣ်မနုၤဃိလဲၣ်လၢသးပၢ်မၤန့ၣ် ကူၣ်သံသးတီၤဘၣ်တီၤ တဲဒၣ် စးလၢခီၣ်ထံးတတီၤန့ၣ် တဲပၠးဝဲဒၣ်မး အကူၣ်သံသးန့ၣ် တဲဝဲဒၣ် အမၤသးပၢ်လဲၤန့ၣ် ဘိၣ်သးမ့ၤဘိၣ်ဒီး ဆွံၣ်ဖိတဒုသးအီၣ်လၢထံဖိ ဘျီဒီးသးအီၣ်သးပၢ်တဲသးလၢ အိၣ်ခိးသးဖဲအံၤ ကလဲၤဘျၢအီၣ်ကနထံ အတဲပၠးန့ၢ်ဝဲအကၠီနွံဂၤန့ၣ်မး တဲန့ၢ်ဝဲယဲန့ၣ်ဘျီဒီး ပၢ်က့ၤ ပၢ်က့ၤလီၤ ယပၢ်တဲဟဲ မုၢ်ဝါထီၣ်ယအီၣ်မ့ၤလၢာ်လီၤ ယက့ၤဒီးဆူၣ်ဖိခံဒုန့ၣ်, ယက့ၤဆူၣ်ဖိခံဒုဘျီဒီး ယက့ၤတုၤလီၤဒီး ယကိးယပၢ် ယပၢ်ကိးဆၢယမိၢ်န့ၣ်, ကိးဆၢယၤဘၣ် တဲဝဲဒၣ်, တအဲၣ်ယၤဘၣ်မး ယဲန့ၣ်တဲ, ယမိၢ်နမၤသးတမုာ်ဘၣ် တဲပၠးဘျီဒီး, အမၢအံၤတဘျီညါန့ၣ် အမၢလၢကဆီဝါဟဲမၤသံယၤ, ကဆီဝါန့ၣ်တမၤသံယၤဘၣ်, ကဆီဝါန့ၣ် အဘါလီၤယၤ နွံထံၣ်လီၤတဲလီၤယၤ က့ၤလီၤလၢလီၢ်ခံတဂ့ၤ, လဲၤဆူနမဲာ်ညါန့ၣ် နတၢ်ဘူၣ်တၢ်တီၢ်မ့ၢ်န့ၣ်, နထံၣ်နတကိးလၢအဂ့ၤဒ်လီၤမးတဲဒၣ် ဝံၤဘျီဒီး, တုၤလၢန့ၣ် အတၢ်ဒီပုၢ်ဝဲၢ်ခွါနွံဂၤန့ၣ် သးခုညါန့ၣ် တၢ်အဲၣ်အီၤညါန့ၣ်, တၢ်ပၢ်အဝဲတဲဒၣ်ကိးဝဲလၢက့က့မုၢ်တဲဒၣ်, နတၢ်ဘူၣ်တၢ်ဝံၤမ့ၢ်တဂ့ၤဘၣ်န့ၣ် အိၣ်ဒီးကၠီဖဲအံၤတဲဒၣ်, ကၠီဒီပုၢ်ဝဲၢ်ကျါနွံဂၤန့ၣ် ပိာ်မုၣ်တအိၣ်နီတဂၤဘၣ် လၢနကျါန့ၣ် နကဲပှၤပိာ်မုၣ်မး ပှၤတဒါမး အဝဲတဲဒၣ် အဲၣ်ဝဲဒ်သိးကစၢ်ဒီပုၢ်ဝဲၢ်န့ၣ်တဲဒၣ်, တုၤန့ၣ်န့ၣ်ဘျီန့ၣ် သးခုမး အဲၣ်ဖှိၣ်ဝဲဒၣ်န့ၣ်, ကဲဒၣ်နသးထိၣ်ထီၣ်လီၤမၢ်နသးတဂ့ၤ တဲဝဲ ကၠီအဲၣ်နၤလီၤဒ်သိး ယပုၢ်တဂၤဒီး, ဒီးလိၣ်လဲၤတၢ်နီတမံၤအဖီမ့ၢ်ဒီးထံန့ၣ်ကဲလီၤ ကၠီအဲၣ်နၤလီၤယဲန့ၣ်ဒၣ်, ကၠီန့ၣ်အဲၣ်အီၤညါအဲၣ်လၢသးအဲၣ်ဒ်သိးဒီပုၢ်ဝဲၢ်နီၢ်ယံာ်လီၤနၤ နီၢ်ဘှ့ဝါလီၤဒီး ယံာ်ထီၣ်ယံာ်ထီၣ်ဒီးဘျီဒီး, တၢ်လဲၤလိၣ်ကမၣ်ဒီးသးဒ်လဲၣ် မုၣ်ကနီၤလံနၤ, တိၢ်ဒၣ်ဂ့ၤမးခိၣ်သၣ်ဃံဆူၣ်, ပတဲဒီးဒိမဲာ်အံၣ်ပျ့ၤ ခိၣ်သၣ်ဃံဆူၣ်ဖးထီ ခိၣ်သၣ်ဃံဆူၣ်န့ၣ်ရၣ်လီၤဘျီခံကိၢ်န့ၣ်, ဆ့ၣ်နီၤန့ၣ်, တထံၣ်ဃီန့ၣ်တနၤ, လၢမိၤဆိဒီးတဂၤနၤ, မိၤဆိဒီးတဂၤနၤ မိၤဆိဒီးလၢနီၢ်ဘှ့ဝါ အပၢ်အိၣ်တၢ်လီၢ်န့ၣ်လီၤနၤ, ဟဲခးအီၣ်ချံၣ်ညါန့ၣ်, ဟဲဒီးမိၤဆိတဂၤန့ၣ် ဟဲဃုဒီးဆ့ၣ်န့ၣ်ဒီးလၢဟဲဒီးတၢ်ပှၢ်တဘ့ၣ်လၢညါ တထံၣ်ပှၤဒဲနီတဖျၢၣ်, တထံၣ်ပှၤဃုာ်နီလီၤ တဘျီညါ အိၣ်ဒီးလၢပှၤဒဲတဖျၢၣ်လၢပှၤဃုာ်တလီၢ်, ဝဲလဲၤထီၣ်ဝဲလဲၤထီၣ်အီၤဒီးထံလၢပှၤဒဲပူၤဒီး ဟဲထီၣ်ဒီးထံလၢပှၤဒဲပူၤဒီး တထံၣ်ဒီးပှၤဒီပုၢ်ဝဲၢ်ခွါနွံဂၤ ထံၣ်ဒီးထဲနီၢ်ဘှ့ဝါတဂၤလီၤ. အီထံဝံၤဒီးဃၣ်သးမိၤဆိတဂၤဒီး မိၤဆိဒီးလၢအသးက့ၣ်ဒီးတဂၤလီၤ. မိၤဆိအသးတလိၤအသးမ့ၢ်လိာ်ကတဲဝဲလဲၣ်နီၤ. တၢ်မိၤဆိန့ၣ် မ့ၢ်ဆိကမိၣ်အသးတလိၤအဟးခးသံတၢ်လဲၣ်နီၤ. အဝဲ က့ၤဘျံးလီၤခိၣ်အီထံဝံၤဒီး ဘျံးလီၤခိၣ်ဒီးက့ၤဒီးဝဲသွါက့ၤဒီးဝဲလၢနီၢ်ဘှ့ဝါအပၢ်မါဖိသၣ်အိၣ်န့ၣ် က့ၤတဲဝဲဒၣ်, တဲဒၣ် ဝဲဒၣ်တမၣ်ကကိးဝဲတမံၤ ကလဲၣ် ကိးလၢနီၢ်ဘှ့ဝါအမိၢ်လီၤယါ, နီၢ်ဘှ့ဝါအပၢ်မါ, တဲဒၣ်နီၢ်ဘှ့ဝါန့ၣ်တသံဘၣ်. နီၢ်ဘှ့ဝါန့ၣ်လဲၤအိၣ်လၢပှၢ်တဘ့ၣ်န့ၣ် တၢ်မုာ်လဲၤမုာ်က့ၤတၢ်မုာ်ဂ့ၤမး ဒ့ဖိညၣ်ဖိသဲး ကွံဒုၣ်ယၤပျိၢ်သ့ၣ်ဂ့ၤမး တၢ်မုာ်မး, အိၣ်လၢထံလီၤကၠီၤစဲးဒ့ၣ်ကီးအဲၣ်န့ၣ်ဒၣ် နမ့ၢ်လဲၤဘၣ်နဟးက့ၤနမုာ်ဘၣ်တဲဒၣ်. နီၢ်ဘှ့ဝါတသံဘၣ်တဲဝဲဒၣ်. တကိးမုၣ်ယဲန့ၣ်ညီလဲၣ်နီၤ ပကိးယဲန့ၣ်ဘၣ်ဒီး နီၢ်ဘှ့ဝါတသံဘၣ်တဲဝဲဒၣ် ဖဲလဲၣ်အိၣ်တၢ်လီၢ်, မိၤဆိဒီးတဂၤမိၤဆိလၢသးတဂ့ၤဘၣ်န့ၣ်တဲနၤ, ဝဲလဲၤဟ့ၣ်ဒုးန့ၢ်ဒီးဝဲနီၢ်ဘှ့ဝါအပၢ်န့ၣ် အပၢ်မါဖိသၣ်န့ၣ်, လဲၤတုၤဒီး နီၢ်ဘှ့ဝါမိၢ်ဟီဒီးထုးထီၣ်ခိၣ်နူာ်လီၤတမံၤဒီး ဆဲးဒီးတကိၢ်ဆဲးသိန့ၣ်ခံဘ့ၣ် မၤန့ၢ်ကိၢ်ကၠီၣ်န့ၣ် တဲကိၢ်ဆဲးသိန့ၣ်ခံဘ့ၣ် လဲၤကွဲဒၣ်ဒီးအဖိမုၣ်, တဲအ့ၣ် နဟဲအိၣ်လံဒီး နတသ့ၣ်ညါပသးယုၢ်နၤ ဘၣ်သးထံၣ်နၤ ဟဲကၠီဂုာ်နခိၣ်မးဝဲတဲဒၣ်, ဟဲကၠီဂုာ်နခိၣ်နီၢ်ဘှ့ဝါတအီၣ်ဘၣ် တၢ်အကၠီတဲအီၤလၢပှၤမ့ၢ်ဟ့ၣ်ဒုးအီၣ်နတၢ်အီၣ်မံၤမံၤနာ်က့ တဘၣ်လိၣ်အီၣ်ဘၣ်မးတၢ်, အကၠီနွံဂၤမးလီၤပာ်အီၤမး, ပှၤမ့ၢ်ကူၣ်သံကူၣ်ဆါနၤယဲန့ၣ်န့ၣ်တဲ, ဘျီန့ၣ် အဝဲ ပှၤတအီၣ်ဘၣ်ခွံန့ၢ်ပှၤခိၣ်ကၠိထုးပှၤခိၣ်သၣ်ဃံဆူၣ်ညါန့ၣ်နီၤ, ခွံန့ၢ်ဆူၣ်ဒၣ်ဝဲဒၣ်ပှၤကိၢ်တဘ့ၣ်လၢကီၢ်ပူၤန့ၣ်, တၢ်ကိၢ်တဘ့ၣ်အီၤဒီးပာ်ထဲကသံၣ်ဘုၣ်ဒီး ဆွံသ့ၣ်နုာ်လၢပှၤကီၢ်ပူၤဒီး ပှၤတဂၤဒီး အီၣ်ထီၣ်ကိၢ်ပူၤဒီး ရ့ဝံသးပ့ၤနီၣ်ဝဲသးန့ၣ်, လၢပှၤအီၣ်ကိၢ်ပူၤပှၤရ့ဝံသးပ့ၤနီၣ်သးဒီး နီၢ်ဘှ့ဝါအပၢ် အမါန့ၣ်ဒီး အမါဖိသၣ်န့ၣ်ဒီး နီၢ်ဘှ့ဝါအပၢ်မါဖိသၣ်န့ၣ် က့ၤဝဲသွးန့ၣ် ဆိကမိၣ်သ့လံန့ၣ်ဒုး က့ၤဝဲဒၣ်န့ၣ် က့ၤဒီးတဘျီန့ၣ်ဘျီ နီၢ်ဘှ့ဝါဒီး တၢ်နဟါန့ၣ်ဒီး အကၠီနွံဂၤန့ၣ်ဟဲက့ၤလံနၤ, အကၠီလဲၤကိးဘုဟဲက့ၤလံ, ဟဲက့ၤတၢ်တဟါညါဒီး ကလဲၣ် ယဒ့မုၣ်ဂၤဒီးထိၣ်ပ့ၤဆီသဲး ဟဲက့ၤကွၢ်ဒီးမ့ၤတမံတၢ်နီတမံၤ, မ့ၢ်ဝဲလၢအဒ့မုၣ်ဂၤသံညါန့ၣ်, အကၠီနွံဂၤန့ၣ်ဟီၣ်ညါန့ၣ် ကၠီနွံဂၤအဲၣ်အီၤမး, ကိးဟးတဲကိးက့ၤက့ၤမုၣ် တဲဒၣ်နဟဲက့ၤကိးဟးကိးဟး နမ့ၢ်မံပၢ်ထံမံဆၢ တဟါညါနဘၣ်မနုၤလဲၣ်, ကိးဝဲက့ၤက့ၤမုၣ် က့ၤက့ၤမုၣ်ကိးဆၢဧါ က့ၤက့ၤမုၣ်သံ လၢအတဒါဂၤန့ၣ်ခီန့ၣ်, အနီၣ်ဘၣ်ဒီးလၢအနီၢ်ဆံးခါအကၠီတဲအီၤ, နီၢ်ဆံးခါန့ၣ် မိၢ်ပၢ်န့ၢ်နၤကသံၣ်တခါ, ပှၤမ့ၢ်သံသ့ၣ်သးပ့ၤနီၣ်သးသ့ၣ် ပှၤကသံၣ်ခါန့ၣ် ကျ့လီၤမ့ၢ်ချုးန့ၣ် အနီၣ်ထီၣ်ကဒါသးမး, အဝဲကျ့အီၤနီၣ်လၢက့ၤဃုန့ၢ်ဝဲကသံၣ်ခါန့ၣ်, ကျ့လီၤန့ၢ်ဝဲဘျဲလီၤန့ၢ်လီၤကီၢ်ပူၤန့ၣ် နွံခွဲး, နွံခွဲးလၢတၢ်နီၣ်သးကသး အဝဲဘိးထီၣ်ဘျီဒီး ခိၣ်သလုးန့ၣ်ဟဲဖျိးထီၣ်ဘျီဒီး အဝဲနီၣ်ထီၣ်ဝဲသးန့ၣ် ပှၤက့ၤက့ၤမုၣ်နီၣ်သးလံ အတဲနီၣ်သးလံ, အဝဲတဲမတၤတဂၤလဲၣ် လၢဟဲပူၣ်ဝဲပူၣ်သးန့ၣ် တဲဝဲဒၣ် အတဲဝဲဒ်အခီၣ်ထံးတခါန့ၣ် မိၤဆိတဂၤန့ၣ် ဟဲထံၣ်ယၤမး တဲဒၣ်, မိၤဆိတဂၤန့ၣ် ဟဲထီၣ်အီထံလၢဟံၣ်ပူၤန့ၣ် အီထံဝံၤလီၤန့ၣ် က့ၤလီၤဘျီန့ၣ် မုၢ်ဆ့ၣ်ထီၣ်တနံၤန့ၣ် သးပၢ်မါန့ၣ်ဟဲလီၤ တဲဒၣ်ဟဲန့ၣ်, ဒုးအီၣ်သးကိၣ်န့ၣ် သးတအီၣ်ဘၣ်သံန့ၣ် န့ၢ်ဆူၣ်လၢတၢ်ကီၢ်ပူၤမး တဲဒၣ်. န့ၣ်ဘျီဒီး အိၣ်ဝဲတဘျီန့ၣ် အကၠီနွံဂၤနီၤ, လဲၤတၢ်တဂၤ အိၣ်ခိးတဂၤ, လဲၤတၢ်ဃုဂၤ အိၣ်ခိးတဂၤမး အိၣ်ခိးဝဲဒ့မုၣ်တဂၤ, အိၣ်ဒီးယံာ်ဒၣ်ယံာ်ဒၣ်ဘျီဒီး တၢ်မၤတဝံၤက့ဘၣ်နီၤ, တဝံၤဒီးဘျီဒီး တလဲၤကိးဝဲက့ဘၣ် မ့ၢ်ဝဲဒၣ်အိၣ်လၢဟံၣ်လီၤ တအဲၣ်ဝဲ တၢ်လဲၤမၤတၢ်သးကိၣ်ကျါဘၣ် မ့ၢ်တၢ်အဒ့မုၣ်ယဲန့ၣ်ဒ်ဧါ, ဘျီဒီး အိၣ်ဒီး အိၣ်ကဒီးလၢပှၤမၤတၢ်ကဝံၤတယ့ၢ်လီၤ ယံာ်လီၤဒီး ဒီပုၢ်ဝဲၢ်ခွါနွံဂၤန့ၣ် လဲၤဒီးဝဲတၢ်လၢဒ့ က့က့မုၣ်တဲဒၣ် နအိၣ်သ့ဧါ အဒ့မုၣ်အတဲအိၣ်သ့, ဘၣ်နီတမံၤဘၣ် တဲန့ၣ် ဆိကမိၣ်ဝဲဒၣ်န့ၣ်ဧါသ့, ဝဲလဲၤဒီးဘျီ အတနံၤန့ၣ် မိၤဆိတဂၤဟဲဒီးလံနၤ, မိၤဆိတဂၤ မိၤဆိလၢသးတဂ့ၤသး သိၣ်တိၤသးအၢတပှၢ်လီၤ. က့ၤ အီထံဝံၤဒီးက့ၤတဲပၠးဒီးဝဲ, သကိးမုၣ်ဧၢ, နီၢ်ဘှ့းဝါတသံဘၣ်, နီၢ်ဘှ့းဝါဒ့ယဲဒိၣ်တၢ်ဂ့ၤ ခိၣ်သၣ်ဃံဆူၣ်ဒ်လီၤဘၢခီၣ်လၢ်န့ၣ်, ဝဲဒီးမဲာ်အ့ၣ်ပျံၤပၢၤနီၢ်ဘှ့းဝါဒီး နဖိမုၣ်မးဒိၣ်ဝဲတတုၤနီၢ်ဘှ့းဝါဘၣ် တဲဝဲဒၣ်. နီၢ်ဘှ့းဝါလဲၤအိၣ်လၢန့ၣ်ဒုး တဘၣ်လိၣ်တဲဘၣ် တဲဝဲဒၣ်. တပျဲညါန့ၣ်ယါ ကဲချဲမုၣ်လဲၤဒီးလံနၤ, ကဲချဲမုၣ်လဲၤဖီဒီးလၢသသူတပၢၤဒီး ဖီထီၣ်ညါလၢဟဲလၢယဲန့ၣ်နီၤ, နီၢ်ဘှ့းဝါဒီးကၠီမၢလီၤဝဲမ့ၢ်ဒုးအီၣ်တၢ်တမံၤအီၣ်တဂ့ၤ ကၠီနွံဂၤန့ၣ်မး, နီၢ်ဘှ့းဝါကၠီမၢလီၤ, အဝဲနာ်က့တအီၣ်ဘၣ်မး, ကဲချဲမုၣ်ကိးသဒီး ကိးခံကိးသၢကိးတအီၣ်နီၤ ကဲချဲမုၣ်ဘျၢန့ၣ်ထီၣ်ညါန့ၣ် ဆှံနုာ်ဝဲလၢနီၢ်ဘှ့းဝါကိာ်ပူၤန့ၣ်တနၤ, နီၢ်ဘှ့းဝါဒီးပှၤဖီၣ်ဒီးပှၤဖီၣ်တဂၤ ပှၤကွံထုးတဂၤဒၣ်ဝဲလဲၤဒီဖိမိၢ်ခံဂၤန့ၣ်နီၤ, ပှၤသ့ၣ်နုာ်လီၤနီၢ်ဘှ့းဝါသးပနီၣ်ဒီးဝဲသးန့ၣ် နီၢ်ဘှ့းဝါတဂၤဒီး လီၤဘၣ်တၢ်အၢတၢ်သီလီၤဘၣ်သပှၢ်လီၤ နီၢ်ဘှ့းဝါန့ၣ်တၢ်, နာ်က့ဒုးအပၢ်န့ၣ်အဲၣ်အီၤမး, အပၢ်အဲၣ်ဘၣ်ဘၣ်ဆၣ်နာ်က့အပၢ်မၤတသ့ဘၣ်. ဘျီဒီးအသံဒီးဘျီဒီး တၢ်တဟါန့ၣ်ဒီး ကၠီနွံဂၤဟဲက့ၤဒီးလံနၤ, မုၢ်ဃုလီၤယဲၢ်နၤတဘျီဃီနၤ ခါဘၣ်လီၤ, တဲကၠီတၢ်တဟါညါဒ့ဒ့မုၣ်ဂၤဒီး ထိၣ်ကိးဆီကိးဒီးနၤ ဘၣ်မနုၤလဲၣ်ဒီးက့ၤကွၢ်လီၤ, က့ၤကွၢ်တပျဲညါဒီး အဒ့မုၣ်ဂၤသံဝဲဖဲ ပှၤဖီမ့ၤလီၢ်န့ၣ်ဒီး သံဝဲဖဲပှၤဖီမ့ၤလီၢ်န့ၣ် ဘှဲခီဘှဲ, အကၠီနွံဂၤန့ၣ်ဟီၣ်ညါန့ၣ် ဟီၣ်လၢသးဖဲအကၠီလီၤဝဲကွၢ်တဲဒၣ်, ဒ့ဖိတဲဒၣ်ကသံၣ်လၢမိၢ်ပၢ်နၤခါန့ၣ်တအိၣ်လၢယၤတဲ, ကၠီတအိၣ်လၢၤဘၣ် တဲလၢဝဲယကျ့နီၢ်မဟါတဘျီန့ၣ်, ဘျီဒီး တပျဲညါန့ၣ် ဟီၣ်ညါန့ၣ် ဟီၣ်လၢမဲာ်ညီနၤညီ ဟီၣ်လၢဟီၣ်တသ့တဘၣ် သးကညီၤဘၣ်ပုၢ်မး, ကွၢ်ဝဲဒီးပှၤတအိၣ်မၤစၢၤဂီၤလၢပှၢ်ထီၣ်ဖီၣ်ဆီဘၣ်, ဝံၤတဘျီန့ၣ်ဒီး အမၤသးဒ်လဲၣ် မုၢ်ဝါထီၣ်လီၤဒီး ဝဲတ့န့ၢ်ဝဲပလါဘျီနီၤ, တ့န့ၢ်ပလါလၢမၤန့ၢ်ဝဲလၢမၢ်လၢလၢကလံၤပံာ်ဆွံန့ၣ် လၢကလံၤတဘၣ်နီတစဲးဘၣ်န့ၣ်, လဲၤပာ်ဝဲတီတီဖဲလဲၤတၢ်ကျဲဖဲ မၤသးဒ်သိးတၢ်ထီၣ်ကၠိစဲးစဲးညီန့ၣ်ဧါ, အဝဲလဲၤပာ်တီတီ မုၢ်ဆ့ၣ်ဆ့ၣ်လဲၤဒီးကွၢ်လီၤတၢ်ဖဲန့ၣ်, လဲၤကွၢ်အပုၢ်န့ၣ်, ဟဲက့ၤဒီးကွၢ်လီၤဒီးအပုၢ်န့ၣ်, ကိးက့ၤက့ၤမုၢ် ကၠီက့ၤလၢဟံၣ်လီၤတဲဝဲဒၣ်, မုၢ်ဆ့ၣ်ဆ့ၣ်လဲၤတၢ်ဒီး က့ၤက့ၤမုၢ် ကၠီကလဲၤတၢ်လီၤယဲန့ၣ်န့ၣ်ဧါ, လၢန့ၣ်တဂီၤဒီးက့ၤနၤ, ပမ့ၢ်တဲယၤမိၤဆိဒီး မိၤဆိတလ့တလ့တလိၣ်နာ်က့ မိၤဆိလၢကစီၤပၤဒီး လၢအဝ့ၢ်လီၤခါကဝ့ၢ်ယမး, ကစီၤပၤတဝ့ၢ် ကစီၤပၤဖိခွါယဲန့ၣ်မးနီၤ, ဘၣ်သးဟးထီၣ်ဒီးလၢတၢ်ချၢယဲ အဝဲန့ၣ်ဟးထီၣ်ပှၤတအဲၣ်ဘၣ်, ဟးထီၣ်လၢနူထီၣ်ပျၢ်သးပၢ်ဒီးဟးထီၣ်တဂ့ၤ ဖိခွါနမ့ၢ်ဟးဂီၤန့ၣ်, ယမံမီၢ်ဒၣ်လၢနလိၤခံနလိၤသ့ၣ်တမုာ်က့ၤကီးဘၣ်ဒီး, လၢနကထံၣ်ဘၣ်သးတၢ်တဂ့ၤဒီးဘၣ်သ့ၣ်သ့ၣ်ဒီးဝဲတဲန့ၣ်, အဝဲကစီၤပၤဖိခွါတုၤလၢဘၣ်သးဟးဘျီဒီး, ပှၤဟ့ၣ်အခွဲးလီၤယၤ, ဃ့ဟးလီၤလီၤ, လီၤပှၤဟ့ၣ်လီၤဒီးတၢ်ခွဲးတၢ်ယာ်ဝဲ လဲၤဒီးတၢ်ပျဲၢ်တၢ်ဘီယဲၢ်နၤ ကစီၤပၤဖိခွါတဂၤန့ၣ်, လဲၤလဲၤလဲၤဒီးထံၣ်ဒီး, ဘၣ်ဒီးလၢနီၢ်ဘှ့းဝါအကၠီကျါလဲၤတၢ်လၢဂီၤခီယဲန့ၣ်, ထံၣ်ဝဲဒီးလၢပှၤပလါတဖျၢၣ်ဒီး, လဲၤကွၢ်ဝဲနီၢ်ဘှ့းဝါအပလါန့ၣ်ဒီး, အဝဲကိးဝဲ ဝဲၢ်ခွါယဲန့ၣ်နီၤ, ဝဲၢ်ခွါဂီၤတဲတဲ ဘၣ်မနုၤလၢပလါဖျၢၣ်အံၤ နဟဲပာ်ဖဲအံၤလဲၣ် ဝဲတဲဒၣ်, တမ့ၢ်ဘၣ် တဲဒၣ်သးဒီပုၢ်ဝဲၢ်န့ၣ် လၢပှၤကျါဒီပုၢ်ဝဲၢ်နွံဂၤန့ၣ် ပိာ်မုၣ်ဒိၣ်နီတဂၤဘၣ်, ယဒ့မုၣ်တဂၤအံၤန့ၣ် တဲဘၣ်လဲၣ်, တမ့ၢ်လၢပလဲၤအကစၢ်ဟဲဟးဖျိးပှၤဟဲကူၣ်သံအီၤန့ၣ် ဟဲလီၤဘၣ်တၢ်ဝံတၢ်ကၠီအိၣ်လၢပှၤအဃိန့ၣ်, ယပာ်ဒ်သိးလၢယကစၢ်ဒီပုၢ်ဝဲၢ်နီၢ်ယ့လီၤမးတဲဒၣ်, ယအဲၣ်အီၤညါန့ၣ် အမိၢ်အပၢ်မါဟဲကူၣ်သံအီၤမး တဲဒၣ်, ဘျီဒီးကစီၤပၤဒီးတဂၤန့ၣ် တၢ်ထိၣ်သူၣ်ထိၣ်သးလီၤ ယတသ့ၣ်ညါဘၣ်, တဲဒၣ်မ့ၢ်ကယမၤန့ၢ်ယၤ ယကက့ၤယါန့ၢ်နၤတဲဒၣ်, မ့ၢ်ဘျါန့ၣ်မး နကဟ့ၣ်ဒ်အဲၣ်ကဒံးယၤ, ကစီၤပၤဖိခွါန့ၣ် တၢ်တူၢ်လိာ်လီၤကန့ၣ်, အကၠီနွံဂၤသးခုဒီးနၤ, ဒီးနယါမ့ၢ်ဘျါဒီးပသးခုယသးပပုၢ်ဒီး, မၤယဲဒီးပတၢ်ကညီၤဘၣ်ပမၤတဘၣ်, အဝဲ ပမ့ၢ်တဲလီၤယၤမး, အဝဲတဲလီၤဝဲဟံးတၢ်အၢၣ်လီၤမး, ယၤမ့ၢ်ဘျါန့ၣ် အဝဲကဘၣ်အဲၣ်ဒံးယၤ ယၤန့ၣ်မး တၢ်ဒိၣ်တၢ်ဂ့ၤကလီၤ ယန့ၣ်ဒ်အနၢ်ပူၤဝဲန့ၣ် ခိၣ်သူရၢ်လီၤ ခိၣ်သၣ်ကဆူၣ်ထံၣ်လီၤဘၢခိၣ်ခီၣ်ဒ့ဒီး, ဝဲမ့ၢ်အံၣ်ပျ့ၤသွဲးထံၣ်ဃီဒီး, အတဲဝဲယဲလီၤ အကၠီနွံဂၤန့ၣ် သးခုညါ ကၠီနွံဂၤန့ၣ် မ့ၢ်တလဲၤတၢ်လၢၤဘၣ်, နယၤမ့ၢ်ဘျါဒုးတလိၣ်ဘၣ်ယၤနီၤ, ဖဲနလိၣ်တမံၤန့ၣ်ဒီး, ပမ့ၢ်ဘၣ်ကဲကုၢ်နၤသ့ ပကဲကုၢ်နၤသ့လီၤမး, ပဝဲဒၣ်တဖိၣ်ဃဲလီၤ တမ့ၢ်တၢ်အိၣ်တၢ်ယၢၤဘၣ်ယၤနီၤ, ပမ့ၢ်ဘၣ်ကဲကုၢ်နၤ ကဲကုၢ်ဒၣ်ဝဲ ကမၤတသ့လီၤယၤ, မ့မ့ၢ်ကကန့ၣ်ဟီဒီးတလိၣ်ဘၣ်, ကစီၤပၤဖိခွါနာ်က့ ကသံၣ်အိၣ်တခါယလီၤ, အဝဲ ကက့ၤကၠီၤထီၣ်န့ၣ် ကက့ၤယါဝဲဒၣ်မး, လၢကၠီၤထီၣ်ပှၤပလးဖျါဘၣ်ဒီး ပတဲဒီး စုတခုၣ်ခီၣ်တခီၣ် ခီၣ်တပျၢ်ယဲၢ်သ့နီၤ, ခီၣ်တပျၢ်ဘျီဒီး ပှၤပလးလီၤတဲာ်သဲဖးဝဲကွးန့ၣ်, သဲဖးကွးဘျီဒီး ဒ်သိးခီၣ်တလ့ၣ်လီၤဝဲ, အတၢ်နးဟိးဆဲးဆှုထီၣ်မ့ၢ်န့ၣ်နီၤ, ဆဲးဆှုထီၣ်ဘျီဒီး ကဲသိး ထိးညါတလိၣ်န့ၣ်ဟဲဖျိးထီၣ်ဝဲန့ၣ်, ထိးညါတလိၣ်ဟဲဖျိးထီၣ်ဘျီ နီၢ်ဘှ့ဝါန့ၣ် နီၣ်ထီၣ်ကဒါဒီးအသးလီၤ နီၣ်ထီၣ်ကဒါဒီးအသးလီၤ အကၠီနွံဂၤန့ၣ် သးခုညါန့ၣ် တဲနၤ, သးခုညါန့ၣ် န့ၣ်လီၤဒီး အကၠီန့ၣ်တတဲဒံးမူဒံးဂၤလၢၤဘၣ်, ဒ်မုၢ်ဘၣ်ဒီးနတၢ်ဝံတၢ်ကၠီလီၤ တဲဒၣ်, တၢ်ယအၢၣ်လီၤလၢအယါနၤမ့ၢ်ဘျါဒီး အမ့ၢ်အဲၣ်နၤ ယတူၢ်လိာ်မး အံၤဒီးတဘၣ်လိၣ်ယါနၤဘၣ်ဒီး နဘျါဒီး နတၢ်ဝံတၢ်ကၠီဒီးက့ၤပိာ်အခံန့ၣ် တဲဝဲဒၣ် လၢအကၠီတဲအီၤနာ်က့ဒီး အဝဲက့ၤကလီၤနၤ, အက့ၤနာ်က့သ့ၣ်အကၠီနွံဂၤန့ၣ် က့ၤပိာ်အခံလီၤနၤ, အကၠီနွံဂၤန့ၣ်သးတတိၤဒံးဘၣ်, အကၠီနွံဂၤက့ၤပိာ်အခံဘျီဒီး တပျၢ်ညါန့ၣ် က့ၤတုၤလၢအသဝီန့ၣ်, တၢ်လၢကစီၤပၤန့ၣ် ကဖျီသးလီၤန့ၣ် အီလုၢ်ထံပူၤ ခိၣ်လုၢ်ထံလၢထံဆၣ်ပူၤမးနီၤ, ဘျီဒီးဝဲဖျီဝဲသးနွံနံၤနွံနၤန့ၣ် ထံၣ်အီၤန့ၣ် အကၠီနွံဂၤန့ၣ်တဲအီၤမး, ဖံးဝဲညီမး, ဖံးတဝီကိးဖျဲၣ်ဒဲးဒ်သိး အဝဲဒၣ်အပၢ်မၤဖိသၣ်ကဟဲန့ၣ်မး, အဝဲဖံးဝဲဘျီဒီး ဖံးပှၤညီနွံနံၤနွံနၤန့ၣ်, ကပှဲၤထီၣ်နွံနံၤနွံနၤလီၤန့ၣ်, ပှၤညီလၢအပၢ်တဝီတဟဲဒံးဘၣ်နၤ မ့ၢ်အကၠီနွံဂၤန့ၣ် ဒ်သိးပှၤမၤဆါဒ့မုၣ်န့ၣ်, ကွဲကျ့ထီၣ်ဘၣ်နးဒူလၣ်န့ၣ် ဒီပုၢ်ဝဲၢ်ခွါနွံဂၤန့ၣ် နးဒူလၣ်နွံဘ့ၣ်န့ၣ်, ကျ့ထီၣ်ဘၣ်ဝဲဃဲ, ကျ့ထီၣ်ကျ့ထီၣ်ဘျီဒီး, မ့ၢ်ဒိးအီၤလၢကလံၤယဲဒီး မ့ၢ်ဘၣ်ခိၣ်သၣ်ဃံဆူၣ်န့ၣ် ကလံၤတဘၣ်လိၣ်ကျီဘၣ်န့ၣ် တဲာ်ပြးလီၤန့ၣ်ဧါ, ဝံၤဒီးဘျီဒီး ကကျီတၢ်တမံၤ ထုးဝဲဒၣ်ကူၣ်လံဝဲ, အိၣ်ခိးဝဲမးမးလီၤ ခိးကွၢ်လီၤ ပှၤဟဲအီၣ်တၢ်တဝဲဝဲ, ကစီၤပၤန့ၣ်တၢ်ကလုၢ်လီၤလၢတဲဒၣ်, ပှၤညီအိၣ်မဲာ်ဘျီၣ်ဂ့ၤ ခီၣ်ကၢ်ဂ့ၤနီၤ စုတိၤဂ့ၤ ခီၣ်တိၤဂ့ၤ ကဘၣ်ဟဲအီၣ်တၢ်ကိးဂၤဒဲးလီၤ ဘံဆံဆီကၢ်ဂ့ၤ, ကဘၣ်ဟဲအီၣ်ဘူၣ်တဘူၣ်အံၤလီၤမး, တၢ်လီၤတဲအကၠီနွံဂၤန့ၣ် ဘၣ်သးသ့ၣ်ညါဝဲဒၣ်လၢ အပၢ်မၤကူၣ်သံအီၤန့ၣ်မး ဘၣ်သးသ့ၣ်ညါလီၤ ဝဲထုးအီၤန့ၣ်ဘျီဒီး, ယံာ်ထီၣ်အနံၤအါတုၤထီၣ် နွံနံၤနွံနၤကပှဲၤလီၤနၤ, တဟဲဒံးဘၣ် ခိးခိးတကီၢ်, ပှၤဟဲအီၣ်တဝဲဝဲ ပှၤဟဲအီၣ်တဝဲဝဲ, ပှၤဒိလၢမိၢ်န့ၣ် ပှၤတဲလၢပှၤအိၣ်တ့ၢ်လၢသဝီပူၤတန့ၢ်နီတဂၤဘၣ် မဲာ်ဘျီၣ်ဂ့ၤ ခီၣ်ကၢ်ဂ့ၤ စုတိၤဂ့ၤ ခီၣ်တိၤဂ့ၤ, ကဘၣ်လဲၤလီၤ လဲၤ, မုၣ်ကမဲအဖိၣ်ဃဲဧါ, ဆ့တဘ့ၣ်ဧါ, ကၠီၤတဘ့ၣ်ဧါ, ကဘၣ်လဲၤအီၣ်ကိးဂၤဒဲးလီၤ ဘူၣ်တဘူၣ်န့ၣ်, ကိးအီၣ်ပှၤကမုၣ်ကမဲဖိၣ်ဃဲကိးဂၤဒဲးလီၤ ပှၤအိၣ်တီလၢဟံၣ်တန့ၢ်နီတဂၤဘၣ် ပှၤတဲန့ၣ်လီၤ. ဘၣ်လဲၤအီၣ်မ့ၤဖဲန့ၣ်လီၤ. ယံာ်ထီၣ်ယံာ်ထီၣ်လီၤလၢနီၢ်ဘှံးဝါ, အပၢ်မါန့ၣ် ပှၤမၢလဲၤယတလဲၤဘၣ်, ခိၣ်တိတသ့ၣ်ညါ, ပှၤမၢလဲၤပှၤတဲအီၤမ့ၢ်တလဲၤဘၣ် ကစီၤပၤတၢ်ကလုၢ်လီၤ ပှၤကဟဲမၤသံလီၤ. ဝဲလဲၤကလီၤနၤ, ဝဲလဲၤဘျီဒီး အတဲကၠီ, လၢန့ၣ်ကၠီတဲန့ၣ် တၢ်မုၣ်ပှၢ်တဂၤန့ၣ် တဲဝဲဒၣ်ဟဲန့ၣ်, တထံၣ်ဃီန့ၣ် အကၠီလဲၤကိးဝံၣ်မုၣ်ဂၤ တဲဝဲဒၣ်, ဟဲအီၣ်မ့ၤလ့အံၤမး, ဟဲအီၣ်လၢတၢ်ဝံၣ်တၢ်ဆၢ ပှၤကိးအီၣ်ဒ်လၢ ဒၢးပူၤန့ၣ်, တထံၣ်ဃီလၢအီၣ်လီၤမ့ၤဒ်ဂီၤန့ၣ် အကၠီနွံဂၤဒီး နးဘူလၢနွံဘ့ၣ်န့ၣ် မ့ၢ်တဘၣ်လိၣ်ကျီဘၣ်, ဒိးဂီၤလိၤလိၤဝဲအခီပူၤန့ၣ် ဃၣ်ဂီၤသးန့ၣ် အခီပူၤသီတဲလဲၣ် လၢအခီပူၤသီတဲဘျီဒီး တပျၢ်ညါန့ၣ်ဒုဒီး ပှၤကူၣ်အၢကူၣ်သီတအိၣ်လၢၤဘၣ်မး, မိၤဆိတဂၤနာ်က့သ့ၣ်, မိၤဆိလဲၤအီၣ်သ့ၣ် ပှၤတထံၣ်ဘၣ် ပှၤကူၣ်မၤဖဲအမိၢ်ဖိသၣ်တဂၤလီၤ. တၢ်ဝဲငါလီၤပှၤညီမး, မၢလီၤပှၤကူၣ်န့ၢ်တၢ်တတီၤတတီၤန့ၣ်, တဘျီန့ၣ်တပျၢ်ညါန့ၣ်ဒီး တုၤလၢတ့ဝဲနွံနံၤနွံနၤဝံၤလီၤဒီး မ့မ့ၢ်လၢအနီၢ်ဘှံးဝါပၢ်ဃီဒီး ဟးက့ၤအိၣ်ကဝဲဒၣ်ဒီးအဖိမုၣ်န့ၣ် ဟးက့ၤအိၣ်ဒီးအဖိမုၣ်လီၤ တပျၢ်ညါန့ၣ် ထီၣ်ဖိလိၣ်လံဒီးကတၢၢ်ဝဲန့ၣ် မၤသ့အီၣ်မၤထီၣ်ထီ အကၠီနွံဂၤက့ၤသူၣ်ခုသးခုယမး, အဖိတအိၣ်နီတဂၤ, အဖိတအိၣ်နီတဂၤ, အဖိတအိၣ်ဘၣ်ဖဲန့ၣ် ကတၢၢ်ဖဲအဖျီသးဝံၤ တၢ်လၢပျၢၤကတၢၢ်လံ ပစံးဘျုးက့ၤ ပှၤလၢဒိကနၣ်စၢၤဖုဖုတၢ်လၢပျၢၤ ဒီး subscribe ဖုဖုတၢ်လၢပျၢၤသ့ၣ်တဖၣ်, ကယဲၢ်သုတၢ်တိာ်တၢ်မုၢ်လၢ်ကလၢထီၣ်ပှဲၤထီၣ် မ့ၢ်ဒၣ်ဖုတၢ်မုၢ်လၢ်န့ၣ်လီၤ. သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပဒုၣ်ပဒါ ဂီၤနံၤနၤဟါလၢအဂ့ၤကိးဂၤဒဲး မ့ၢ်ဖုတၢ်ဆၢဂ့ၤဘၣ်က့ၤသုလီၤ. ဂီၤနံၤနၤဟါလၢအဂ့ၤ bye bye.